နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံးနီၢ်ဂၤဒဲးနီၤ, တနၤညါအံၤဆၢကတီၢ်ခဲအံၤန့ၣ် လၢယိၤကီၢ်န့ၣ် ဘူးထီၣ်လၢ ဖးဖီမုၢ်လံနီၤ, 11 နၣ်ရံၣ်ဘျဲၣ်တစဲးဖိလံ. ဘၣ်ဆၣ်နာ်က့ဒီး ယအိၣ်ဒီးတၢ်ကစီၣ်အလီၢ်လံၤလၢအပူၤကွံာ် ခံသီလံ, ခံသီလံတၢ်ကစီၣ်တခါ လၢအကဲထီၣ်သးလၢယိၤဒီးမလ့ၡါအကီၢ်ဆၢ, ယိၤကိးတၢ်လၢ ภาคใต้ ภาคใต้ တၢ်လၢ ภาคใต้ တၢ်လီၢ်န့ၣ် အါထီၣ်တၢ်တက့ၢ်လၢ ယိၤဖဲန့ၣ်န့ၣ် အဘါကီၤလၤသူးအတၢ်ဘါနီၤ, ကဲပှၤ Muslim သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ဟံးန့ၢ်လၢ Manager Online ကွဲးဝဲဒၣ်ဖဲ 18 1 2019 နီၤ, တၢ်ဂ့ၢ်ခိၣ်တီန့ၣ် ကွဲးဝဲဒၣ်ဒ်အံၤ, ပှၤအၢဖိခးသီခါဖၠၣ် သီခါဖးဒိၣ်ဒီးသီခါဖိသံဝဲဒၣ်ခဲလၢာ်န့ၣ် လွံၢ်ဂၤလီၤ. တၢ်ကစီၣ်န့ၣ်ကွဲးဒီး ကွဲးဝဲဒၣ်ဆူမဲာ်ညါဒ်အံၤ, နရၤထံဝၣ် အဝဲကဲဝဲဒၣ် ကီၢ်ရ့ၣ်တဘ့ၣ် လၢအဘုးတၢ်လိာ်သးဒီးမလ့ၡါအကီၢ်ဆၢ, နရၤထံဝၣ် ပှၤခးသီခါဖၠၣ် လၢကျိ ဖၠၣ်တဖျၢၣ်န့ၣ် အမံၤဝဲဒၣ်လၢ วัดรัตนานุภาพ အိၣ်ဝဲဒၣ်လၢ ตำบลโต๊ะเด็ง อำเภอสุไหงปาดี สุไหงปาดี ကီၢ်ဆၣ် နရၤထံဝၣ်ကီၢ်ရ့ၣ် ခးဝဲဒၣ်ဝံၤအလီၢ်ခံ ထံၣ်လၢသီခါဖးဒိၣ်လၢဖၠၣ်ပူၤ သံဃုာ်ဒီးသီခါခဲလၢာ်န့ၣ် လွံၢ်ဂၤန့ၣ်လီၤ. အခီပညီပာ်ဃုာ်ဒီးသီခါဖးဒိၣ်တဂၤန့ၣ်သ့န့ၣ်နီၤ, ခဲလၢာ်န့ၣ်ကဲဝဲဒၣ်လွံၢ်ဂၤန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဖဲ 18 1 2019 ဆၢကတီၢ် 8 နၣ်ရံၣ်တခီမုၢ်နၤခီ လၢမုၢ်နၤခီတကပၤ ပှၤအၢဖိလၢတသ့ၣ်ညါအနီၣ်ဂံၢ်တဖၣ် ဒီးသူဝဲဒၣ်ကျိမနုၤလဲၣ်န့ၣ် တၢ်တသ့ၣ်ညါလီၤတံၢ်ဒံးဘၣ် ခးဝဲဒၣ်ဖၠၣ် လၢအမံၤဝဲဒၣ် วัดรัตนานุภาพ အိၣ်ဝဲဒၣ်ဖဲသဝီန့ၣ် ကိးဝဲဒၣ်လၢ โคกโค หมู่ที่ 2 ตำบลโต๊ะเด็ง อำเภอสุไหงปาดี จังหวัดนราธิวาส ဘၣ်ဝဲဒၣ်သီခါခဲလၢာ်န့ၣ်လွံၢ်ဂၤ လၢအမံၤမ့ၢ်ဝဲဒၣ်တၢတဂၤန့ၣ် พระครูประโชติรัตนานุรักษ์ တၢ်တဂၤန့ၣ်ကဲဝဲဒၣ်သီခါဖးဒိၣ် ဖဲဖၠၣ်ဝဲအံၤန့ၣ်အပူၤန့ၣ်လီၤ. အဝဲန့ၣ်သံဝဲဒၣ်တထံၣ်ဃီဖဲန့ၣ်န့ၣ်လီၤ. ခံဂၤတဂၤန့ၣ် တဲဝဲဒၣ်အမံၤန့ၣ်လၢ พระสมุห์อรรถพร တၢ်တဂၤန့ၣ်သံဝဲဒၣ်ဖဲဖၠၣ်ပူၤတထံၣ်ဃီစ့ၢ်ကီး. ဝံၤဘျီန့ၣ်သၢဂၤတဂၤန့ၣ် ကိးဝဲဒၣ်လၢ พระประเวศ สุขแก้ว တၢ်တဂၤန့ၣ်ဘၣ်ဒိ ဝံၤဒီးပှၤလဲၤဆှၢလၢတၢ်ဆါဟံၣ် ဘၣ်ဆၣ်သနာ်က့ဒီးသံတ့ၢ်လၢတၢ်ဆါဟံၣ်ပူၤ. လွံၢ်ဂၤတဂၤအကတၢၢ်တဂၤန့ၣ် အမံၤဝဲဒၣ်လၢ พระธนโชติ ชุมเลิศ ဘၣ်ဒိဒီးသံစ့ၢ်ကီးလၢတၢ်ဆါဟံၣ်န့ၣ်လီၤ. အဝဲန့ၣ်မ့ၢ်သီခါလွံၢ်ဂၤအမံၤ လၢအဘၣ်ဒိလၢအသံသ့ၣ်တဖၣ်န့ၣ်လီၤ. ပၢၤကီၢ်နုာ်လီၤကွၢ်သမံသမိးတၢ်လၢအကဲထီၣ်သး ဒီးလူၤထွဲပှၤအၢဖိတဖၣ်အခံ ဒီးတယာ်ဝဲဒၣ်ကမ့ၢ်ပှၤလၢအမၤတၢထီၣ်တၢလီၤတၢ်လၢဟီၣ်ကဝီၤဖဲအံၤန့ၣ်လီၤ. ဒ်သိးဒီးပသ့ၣ်ညါဘၣ်တၢ်ကစီၣ်အသိးနီၤ လၢတၢ်လီၢ်အဝဲန့ၣ် လၢ ภาคใต้ န့ၣ် တၢ်တဖီၣ်တဆံးအါအါဘၣ်. ပှၤမၤသံလိာ်သးကဲထီၣ် ပှၤခးသုး ပှၤခးပၢၤကီၢ် ပှၤခးသီခါ ပှၤခးဒူသဝီဖိတလီၢ်လီၢ်လီၤ. သဝီဖိလၢအအိၣ်လၢတၢ်လီၢ်အဝဲန့ၣ်စံးဝဲဒၣ် ထံၣ်ဝဲဒၣ်ပှၤပိာ်ခွါကူကၤတၢ်အသူ နီၢ်စဲးကၢးပိာ်လိာ်သးခံ ဝံၤဘျီန့ၣ် လဲၤနုာ်ဝဲဒၣ်လၢဖၠါအကရၢပူၤ ခးဝဲဒၣ်သီခါအလီၢ်မံ အထံၣ်တဘျုးဆံညါ တဲဝဲဒၣ် ပှၤအိၣ်လၢတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် စံၣ်မးကယၤပာ်န့ၣ်လီၤ. ဒီးတနီၤန့ၣ် ထံၣ်ဝဲဒၣ်လၢပှၤအၢဖိတဖၣ်န့ၣ် ခးဝဲဒၣ်သီခါဘူးထီၣ်တံၢ်ဒီးကျိ ယိၤသူဝဲဒၣ်လၢ ยิงระยะเผาขน ခးဝဲဒၣ်သီခါသ့ၣ်တဖၣ်န့ၣ် ဘူးထီၣ်တံၢ်ဒီးကျိ ဒီးသီခါဘၣ်တဂၤ ဘၣ်တဂၤဂၤခးဝဲဒၣ်အခိၣ်သၣ်ဃံဒီးကျိန့ၣ်လီၤ. အခီပညီန့ၣ် ဆိကမိၣ်သီခါန့ၣ် စံၣ်တချုးဘၣ်, စံၣ်တချုးဘၣ် ဘၣ်ဆၣ်ဒီးအဝဲဒၣ်ထီၣ်ဝဲဒၣ်သီခါအခိၣ်သၣ်ဃံဒီးကျိန့ၣ် ခးတံၢ်ဝဲဒၣ်ဖဲန့ၣ်န့ၣ် ထီၣ်တံၢ်ဝဲဒၣ်ခးအဝံၤ ထီၣ်တံၢ်ဝဲဒၣ် အခးဝဲဒၣ်အခိၣ်သၣ်ဃံဒီးကျိ သဝီဖိတဲဘၣ်ဝဲပၢၤကီၢ် လၢပကိးလၢတီဆီဒီ အဝဲဒၣ်ပၢၤကီၢ်ပကိးလၢပလံးနီၤ လၢအကွၢ်ထွဲထံဆၢကီၢ်ဆၢသ့ၣ်တဖၣ်န့ၣ် တီဆီဒီအနီၣ်ဂံၢ်ဖဲန့ၣ်န့ၣ် 447 မ့ၢ်လၢတီဆီဒီဖဲန့ၣ်သ့ၣ်တဖၣ်န့ၣ် အိၣ်ဘူးဒီးသီခါဖၠၣ်ကတၢၢ်အဃိသတးဒီးန့ၣ် ပှၤသဝီဖိန့ၣ်ကိးဝဲဒၣ် ပၢၤကီၢ်လၢပကိးတီဆီဒီသ့ၣ်တဖၣ် ဘၣ်ဆၣ်နာ်က့ တီဆီဒီန့ၣ် ဟဲလၢအချံကတၢၢ် ဘၣ်ဆၣ်နာ်က့ဒီးတချုးပှၤအၢဖိသ့ၣ်တဖၣ်န့ၣ်အခံဘၣ်. ဟဲတုၤဘျီဒီးပှၤအၢဖိန့ၣ်လီၤမၢ်လၢာ်လံ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်လၢ ဒီးစူၢ်ငါပၣ်ဒံကီၢ်ဆၣ်ခိၣ် ဟဲတုၤလၢဖၠါစ့ၢ်ကီး ဟဲဃုာ်ဒီး သုးဖါသူ ပကိးလၢ ทหารพราน ဟဲဃုာ်ဒီးပၢၤကီၢ်သ့ၣ်တဖၣ်, ဒီးထံၣ်ဝဲဒၣ်လၢ พระครูประโชติรัตนานุรักษ์ လၢအကဲသီခါဖးဒိၣ်တဂၤန့ၣ်မး, အဝံသးစူၤ ဒီးသီခါအဂၤသံဒီးဘၣ်ဒိခဲလၢာ်န့ၣ်လွံၢ်ဂၤ, လၢအဘၣ်ဒိတဖၣ်တၢ်လဲၤဆှၢ လၢတၢ်ဆါဟံၣ် ဘၣ်ဆၣ်လၢခံန့ၣ် သံကဒီးဝဲဒၣ်, အခီပညီန့ၣ်ဒီး အဘၣ်ဒိဒီးသံခဲလၢာ်န့ၣ်သုန့ၣ် အဘၣ်ဒိခံဂၤန့ၣ်ဒီး သံအါထီၣ်ဝဲဒၣ်ဖဲန့ၣ်န့ၣ်လီၤ. ကဲဝဲဒၣ်သံဝဲဒၣ်လွံၢ်ဂၤနီၤ, ဒီးပဒိၣ်လၢတၢ်လီၢ်အဖဲန့ၣ် ဖဲမုၢ်ဝါထီၣ်တနံၤ အခီပညီန့ၣ် တၢ်ကဲထီၣ်သးဖဲ 18 သီမ့ၢ်ဧါ, 19 သီန့ၣ် 19 2019 န့ၣ် ပဒိၣ်ဖဲန့ၣ်န့ၣ် စံးဝဲဒၣ်လၢ တမၢသီခါသ့ၣ်တဖၣ်န့ၣ် ဟးဒီးဆိလၢမုၢ်ဂီၤခီလၢၤဘၣ်, ဒီးဃ့ကညးသဝီဖိလၢကလဲၤဆှၢဒီးမၤဘူၣ်န့ၢ်သီခါအတၢ်အီၣ်လၢသီခါဖၠၣ်ပူၤ, ဃုာ်ဒီးမၢဝဲဒၣ်ပၢၤကီၢ်ဒီးသုးတဖၣ်န့ၣ် လၢကလဲၤခိးဝဲဒၣ်သီခါဖၠၣ်, ကွၢ်ထွဲသီခါတၢ်ဘံၣ်တၢ်ဘၢတထံၣ်ဃီ, တဲဝဲဒၣ်. အဝဲဟ့ၣ်လီၤဝဲဒၣ်တၢ်ကလုၢ်ဖဲန့ၣ်န့ၣ် မၢပၢၤကီၢ်သ့ၣ်တဖၣ်ဒီးသုးန့ၣ် လဲၤကွၢ်ထွဲဝဲဒၣ်သီခါသ့ၣ်တဖၣ်န့ၣ် တၢ်ဘံၣ်တၢ်ဘၢတထံၣ်ဃီ, လၢခံန့ၣ် တဲဝဲဒၣ် လၢအဝဲအံၣ်စလၢမ်အတၢ်ဘါ အခိၣ်ဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤန့ၣ် ကတိၤလီၤတၢ်စံးဝဲဒၣ် ပတူၢ်လိာ်တသ့ဘၣ် လၢပှၤအၢတဖၣ်န့ၣ် လဲၤခးသံသီခါ မ့ၢ်လၢကကဲထီၣ်ဘၣ်ဖုး တၢ်ဘါခံခါအတၢ်ဘၣ်ဂ့ၤဂူာ်, ဒီးတၢ်ကီတၢ်ခဲသ့ၣ်တဖၣ်န့ၣ် ကပိာ်ထွဲထီၣ်ဘၣ်ဖုးအခံခါဆူညါသ့န့ၣ်လီၤ. အဝဲအံၤန့ၣ် အံၣ်စလၢမ်အတၢ်ဘါ မူစလ့ၣ်အခိၣ်ဒိၣ်ကတၢၢ်လၢယိၤကီၢ် ကတိၤလီၤတၢ်ဒ်န့ၣ်လီၤ. အဝဲဒၣ်သမၢဝဲဒၣ် ပှၤသ့ၣ်တဖၣ်န့ၣ်ဒူဒူ, တဲဝဲဒၣ်လၢဒူဒူ လၢပတူၢ်လိာ်တသ့ဘၣ် ပှၤလၢအမၤတၢ်ဒ်အံၤသ့ၣ်တဖၣ်န့ၣ်, ဒီးအါဒၣ်တၢ်တက့ၢ်ခီန့ၣ်ဒီး ပကတဲတ့ၢ်မးလၢ မ့ၢ်ဒၣ်ပှၤလၢအမၤတၢထီၣ်တၢလီၤတၢ်သ့ၣ်တဖၣ်န့ၣ် မ့ၢ်ပှၤလၢအဘါသီ ဝံသးစူၤ မ့ၢ်ပှၤလၢအဘါမူစလ့ၣ် အံၣ်စလၢမ်အတၢ်ဘါလီၤ. အဃိသတးဒီးန့ၣ်ဒီး အံၣ်စလၢမ်အခိၣ်လၢကီၢ်ကၠီၣ်တဲၣ်န့ၣ်ဒီး တူၢ်လိာ်ဝဲဒၣ်တသ့ဘၣ် တဲဝဲဒၣ် တၢ်မၤဒ်အံၤသ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢ ပှၤလၢအဘါသီခါလၢယိၤကီၢ်သ့ၣ်တဖၣ်န့ၣ် မ့ၢ်မၤဆၢကဒါဝဲဒၣ်ဒုး တၢ်ပှၤဘါကီၤလၤသူတၢ်ဘါအိၣ်ဒုးအိၣ်အါဘၣ်ဆၣ်နာ်က့ တထဲသိးဒီးပှၤဘါသီခါဘၣ်. ပှၤဘါသီခါမ့ၢ်မၤတြီမ့ၢ်ဆၢ မ့ၢ်တြီဆၢကဒါက့ၤအသုဝဲန့ၣ် ပှၤလၢအဘၣ်ဒိအါကတၢၢ်န့ၣ် ကမ့ၢ်ဒၣ်ပှၤမူစလ့ၣ်ဖိန့ၣ်လီၤ. အဃိသတးန့ၣ် အသုဝဲသ့ၣ်တဖၣ်ဟဲကတိၤလီၤတၢ် တြီဝဲဒၣ် သမၢဝဲဒၣ် တဲဝဲဒၣ်လၢဆါဆါ လၢပတူၢ်လိာ်တသ့ဘၣ် ဘၣ်ဃးဒီးတၢ်လဲၤခးသံသီခါသ့ၣ်တဖၣ်အံၤန့ၣ်လီၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢပှၤလၢအမၤတၢထီၣ်တၢလီၤတၢ်ဖဲန့ၣ်သ့ၣ်တဖၣ်န့ၣ် ပထံၣ်ဘၣ်တလီၢ်လီၢ် ခးသံကၠိသရၣ်မ့ၢ်ဂ့ၤ, ခးသံပၢၤကီၢ်မ့ၢ်ဂ့ၤ, ခးသံသုးသ့ၣ်တဖၣ်မ့ၢ်ဂ့ၤ, အပတီၢ်တုၤဒၣ်လဲာ်လၢ သီခါဟးဒီးဆိလၢမုၢ်ဂီၤခီဘၣ်န့ၣ် ခးသံဝဲဒၣ်ဒံး. အဃိသတးဒီးန့ၣ်ဒီး ယဲဒၣ်ဒီးယတမ့ၢ်ပှၤဘါသီခါဘၣ်, ဘၣ်ဆၣ်နာ်က့ဒီး ပနၢ်ဟူတၢ်ကစီၣ်ကန့ၣ်န့ၣ် ကနၣ်တမုာ်စ့ၢ်ကီးဘၣ်နီၤ, တမုာ်သူၣ်မုာ်သးဘၣ်. ဘၣ်မနုၤဃိသတးလဲၣ်ဒီး သီခါ တမ့ၢ်ပှၤလၢအလဲၤမၤအၢမၤသီတၢ်ဘၣ် လၢတၢ်လီၢ်အဝဲန့ၣ် မ့ၢ်ဒၣ်ပှၤနီၣ်ဂံၢ်လၢအစှၤန့ၢ်ဒံးပှၤဘါကီၤလၤသူတၢ်ဘါဒံး ပမ့ၢ်တဲလိၤလိၤ. အဃိသတးဒီးန့ၣ်ဒီး ပှၤရ့အသုဝဲသ့ၣ်တဖၣ်န့ၣ် လၢတၢ်မုာ်လီၤ. လၢတၢ်မုာ်လီၤ. ဘၣ်ဆၣ်နာ်က့ဒီး ပှၤလၢအအၢသ့ၣ်တဖၣ် ပကတဲ ပတတဲလၢပှၤဘါအံၣ်စလၢမ် ပှၤဘါမူစလ့ၣ်တၢ်ဘါကဲပှၤအၢပှၤသီဘၣ်နီၤ, ပတတဲယၤန့ၣ်ဘၣ်. ဘၣ်ဆၣ်နာ်က့ဒီး ပှၤလၢအမၤတၢထီၣ်တၢလီၤတၢ်သ့ၣ်တဖၣ်န့ၣ်ဒီး မ့ၢ်ဒၣ်ပှၤဘါကီၤလၤသူတၢ်ဘါ အဝဲန့ၣ်ပသမၢတသ့ဘၣ်. အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဖးဒိၣ်တခါလၢအကဲထီၣ်သးလၢကီၢ်ကၠီၣ်တဲၣ်ပူၤ ဖဲအပူၤကွံာ်ခံသီန့ၣ်လီၤ. အဃိသတးဒီး အဲၣ်ဒိးဒုးသ့ၣ်ညါဘၣ်ဒီပုၢ်ဒီဝဲၢ်သ့ၣ်တဖၣ် ထဲအံၤပာ်စၢၤလီၤနီၤ. တၢ်ဘျုးလီၤ.